လၢပတၢ်ဟဲက့ၤတဘျီညါအီၤဒ်န့ၣ် ပအဲၣ်ဒိးသ့ၣ်ညါစ့ၢ်ကီး အဝဲဒၣ် ဘၣ်ဃးဒီးပပှၤကလုာ် လၢအဖီၣ်စုကဝဲၤလၢအတၢ်သးလီၤပလိာ်တအိၣ်ဘၣ်တဖၣ်အီၤဒီး တၢ်သ့ၣ်တဖၣ်န့ၣ်အီၤဒီးမ့ၢ် လၢတၢ်ကွဲးတဘ့ၣ်န့ၣ်အဖီခိၣ်အီၤဒီး မ့ၢ်ဖုဒိးန့ၢ်က့ၤတၢ်အဆၢတမံၤမံၤလံဧါ, မ့မ့ၢ်ဟီ ဖုအတၢ်မုၢ်လၢ်လၢလံာ်တဘ့ၣ်န့ၣ်အဖီခိၣ်န့ၣ် အမျးကယၤအိၣ်ထဲလဲၣ် နတဲပျးပှၤသ့ဧါ. လံာ်ဘ့ၣ်န့ၣ် နမ့ၢ်တဲလၢလံာ်လၢ လံာ်အီၣ်တၢ်န့ၣ် လံာ်ကျဲတံၢ်, လံာ်ကျဲတံၢ်, လံာ်ကျဲတံၢ်ဒ်လဲၣ်န့ၣ် ယတဲန့ၣ် လံာ်ဝဲန့ၣ်နီၢ်နီၢ်န့ၣ် ယတအဲၣ်ဒိးကွဲးလၢၤဘၣ်. နာ်က့ ပှၤသနာ်ဟ့ၣ်ပူၤလၢ ဒ်သိးဖျိဖျါဖျါန့ၣ် ကွဲးလၢဖျိဖျါဖျါအါဂၤကသ့ၣ်ညါလီၤတံၢ်လီၤန့ၣ် ကွဲး, အဃိန့ၣ် လံာ်တဘ့ၣ်န့ၣ် ကွဲးဝံၤန့ၣ် ကပ့ၢ်က့ၤတၢ်ဆဲးကျိးခဲလၢာ်, ကဲလံာ်ကျဲတံၢ်လီၤ. ယအဲၣ်ဒိးတဲန့ၣ် အဝဲ တၢ်တဒူၣ်န့ၣ်ဟီဒီး ပသ့ၣ်ညါအတၢ်ဆါမး, တၢ်ဆါအိၣ်ဒ်လဲၣ်, တၢ်ဆါဘၣ်အီၤဒ်လဲၣ်, နာ်က့ပှၤလၢတဆါဒံးဘၣ်န့ၣ် အိၣ်ဒံးမတၤလဲၣ်. မ့ၢ်ဘၣ်တဲလိၤလိၤန့ၣ် ဖဲ 2012 န့ၣ် ယက့ၤထီၣ်လၢသးဝးထီၣ်န့ၣ် 2013 န့ၣ် ယစးထီၣ်မၤတၢ်ဘျါကဲလီၤ. မ့ၢ်ဘၣ်တဲလိၤလိၤန့ၣ် 2013 န့ၣ် မိၢ်ဆံသူၣ်န့ၣ် ပမၤလိာ်ဒီးပထံၣ်လိာ်ဖဲ ယိၤသံးဒီးဖဲ ဖုကၠီၤန့ၣ်ဒီးန့ၣ် ပထံၣ်လိာ်, ပတဲသကိးဒၣ်, ဒီး ဖဲန့ၣ်န့ၣ် ပတဲသကိးအဝဲန့ၣ် ယကွၢ်န့ၣ် PC မ့ၢ်ဂ့ၤ, DK မ့ၢ်ဂ့ၤ, BJ မ့ၢ်ဂ့ၤ, ပှၤအဂံၢ်ဆူၣ်န့ၣ် BJ လီၤ. ဒီးပယီၤမၤဃးအပ့ၢ်ယုၢ်န့ၣ် ပယီၤဟ့ၣ်အီၤတၢ်ခွဲးန့ၣ် အဝဲန့ၣ်အဂံၢ်ဆူၣ်, ဒီးပကွၢ်က့ၤဒၣ် တဂၤတဂၤန့ၣ် ဒ်သိးပမၤလီၤတံၢ်ကန့ၣ်န့ၣ် ယနီၢ်ကစၢ်ဒၣ်ယဲန့ၣ် ယအိၣ်လၢရိဖှိၣ် ခီၣ်ထံးစုကဝဲၤရိဖှိၣ်ကမံးတံာ်ကကဲဂ့ၤတဖုဃီန့ၣ်န့ၣ် ယအိၣ်ဖဲန့ၣ်န့ၣ် ဖုထ့ၣ်မီၣ်န့ၣ် ယလဲၤဃုထံၣ်အီၤ ယထံၣ်ဒီးယတဲသကိးတဂၤ, နခီမုၢ်န့ၣ် ယလဲၤလၢအအိၣ် ယလဲၤဒီးယတဲသကိးဒီး အဝဲ မိၢ်ဆံသူၣ်န့ၣ် ယမၤလိာ်အီၤဒီးဟဲလၢအအိၣ်ဒီးပတဲဒီး, ဒီးပမၤလိာ်အီၤလၢပထံၣ်ဖိသးဒီးပတဲတၢ်န့ၣ် ပတဲ, နာ်က့န့ၣ်လၢ ပှၤတသ့ၣ်ညါထွဲနီတဂၤဒီး ပမၤလိာ်ပထံၣ်လိာ်လီၤဆီတကရူၢ်ဖိ တကရူၢ်ဖိတကရူၢ်ဖိန့ၣ် ပတဲ, နာ်က့ဒ်သိးကလီၤတံၢ်လီၤန့ၣ်န့ၣ် လၢယၤဟီန့ၣ် ဒ်သိး သုးကလၢၤကၠီနံၤသ့ၣ်မတၤသ့ၣ်ဝံၤဒီး ခိၣ်နၢ်အဂၤဒၣ်န့ၣ် လဲၤထံၣ်လိာ်လၢခီတီၣ်ဘျီ လဲၤထံၣ်လိာ်လၢဆူၣ်ကိၢ်ကိၢ် လဲၤထံၣ်လိာ်ထံၣ်သးလၢဖျိဖျါဖျါန့ၣ်န့ၣ် ယဲယသ့ၣ်ညါလၢ အဝဲသ့ၣ်ခဲလၢာ်ခဲဆ့န့ၣ် ပယီၤအပှၤအိၣ်လၢပကျါလီၤမး, လၢပကျါန့ၣ် ပယီၤအပှၤအိၣ်လၢ DKBA ကျါအိၣ် လၢ PC ကျါအိၣ် လၢ BJ ကျါအိၣ်လီၤအဃိန့ၣ် နမ့ၢ်တၢၣ်ပီၣ်တကိးနပှၤကလုာ်ကဝါန့ၣ်န့ၣ် OK အန့ၣ်န့ၣ် နဘၣ်တၢၣ်ပီၣ်ဒီးအဘ့ၣ်ခိၣ်လီၤ. ယံာ်ပူၤယၤအဘ့ၣ်ခိၣ်လီၤ. အကံၢ်လၢနတဲတန့ၢ်ဘၣ်. ဝံၤဒီးတၢ်လၢအိၣ်လၢနသးပူၤန့ၣ် နတဲတန့ၢ်ခဲလၢာ်ဘၣ်. တၢ်လၢသးတဲန့ၢ်ခဲလၢာ်ဘၣ်. တၢ်ဘံၣ်တၢ်ဘၢဂီၢ် ဒီးတၢ်လၢနအိၣ်လၢသးပူၤန့ၣ် နတဲခဲလၢာ်ခဲဆ့တသ့ဘၣ်. အဝဲန့ၣ် ပမ့ၢ်တဲခဲလၢာ်န့ၣ် အဝဲန့ၣ် ပတပျးခဲလၢာ်ဘၣ်. ဒီးယသ့ၣ်ညါလၢ ပထံၣ်ဘၣ်ကအါန့ၣ်န့ၣ် ပှၤတဲဒီးတပှ့ၤလၢနီတဂၤဘၣ်. တဲဒီးတနီၤပာ်တီၢ်တနီၤကိးဂၤဒဲးလီၤအဃိန့ၣ်န့ၣ် အလီၤတံၢ်လီၤဆဲးတသ့ၣ်ညါဘၣ်. အဃိန့ၣ် ယတဲ သုးကျိၤကၠီန့ၣ် နဲန့ၣ် နဂဲၤလၢစပီဃိ နဂဲၤဖျါဖျါဒီးနလဲၤဃီ လဲၤတဲ တဲ တဲ နာ်သက့န့ၣ်န့ၣ် အဝဲသ့ၣ်တဂၤတဂၤန့ၣ်န့ၣ် အဃံအိၣ်ဖဲလဲၣ် အညၣ်အိၣ်ဖဲလဲၣ် အခီပညီ တၢ်အိၣ်သးလီၤတံၢ်လီၤဆဲးန့ၣ် ယဲယကဟံးမူဒါယကမၤ. တၢ်အဃိန့ၣ် ယဲယလဲၤထံၣ်လိာ်ဖုထ့ၣ်မီၣ်န့ၣ် ပှၤတသ့ၣ်ညါနီၤ ယလဲၤထံၣ်လိာ် ယတဲသကိးတၢ် လဲၤလၢနခီမီၣ် ယလဲၤတဲသကိးတၢ် လဲၤထံၣ်လိာ်ဆံသူၣ်တဲနၤ ပတဲသကိး ပကွၢ်လၢအဝဲတၢ်အိၣ်သးဒီး ပတဲသကိးတၢ်ဘူးဘူးတံၢ်တံၢ်န့ၣ် ပတတဲသကိးဒီဒူၣ်ကိးဂၤဒဲးဘၣ်န့ၣ် အဝဲန့ၣ် အရှဲဒိၣ်န့ၣ် ခီဖျိယဲယသူၣ်တၢ်ကတိၤန့ၣ် တၢ်ထံၣ်လိာ်သကိးဒုးတၢ်နၢ်ပၢၢ်ဘၣ်. တၢ်ထံၣ်လိာ်သကိးန့ၣ် တၢ်ထံၣ်လိာ်ပျီပျီရှဲရှဲယါန့ၣ်န့ၣ် ဘူးတံၢ်တံၢ်န့ၣ် အဝဲန့ၣ်န့ၣ် ဒုးအီၤတၢ်နၢ်ပၢၢ်ဘၣ်သ့. အဃိန့ၣ် ယလဲၤထံၣ်လိာ်နခီမီၣ် တၢ်အိၣ်သးကလဲၣ်ဒ်လဲၣ် ပဒိသူၣ်ဒိသး နသးပူၤမၤသး ယသးပူၤသး ပတဲသကိးယါန့ၣ် ပကပလၢၢ်ကွၢ် ဒီးပထံၣ်လိာ်ဖုထ့ၣ်မီၣ် ပထံၣ်လိာ်ဆံသူၣ်ပတဲ ပတဲလီၤကွံာ်တဂၤ တဂၤတဂၤယါန့ၣ် ဝံၤ လၢခံန့ၣ်လၢတၢ်အိၣ်ဖှိၣ်ဖးဒိၣ်န့ၣ် ပတဲသကိး တၢ်အိၣ်ဖှိၣ်ဖးဒိၣ်မ့ၢ်တဲတၢ်ကတိၤသီတမ့ၢ် ပတဲယါန့ၣ် လၢနတဲယၤတဲန့ၣ် ပမၤ မၤအမျိုးလၢာ်လီၤ. အဃိန့ၣ်န့ၣ် ဘိၣ်ဆံသူၣ်န့ၣ် ယထံၣ်ဒီး သုးက့ၢ်န့ၣ်ဒီးယၤ ပထံၣ်လိာ် ပထံၣ်လိာ်သၢဂၤပထံၣ် ပတုၤလၢ အဝဲတဂၤဒီးယၤတဂၤခံဂၤန့ၣ် ပဆ့လီၤဆီဆီလၢပတထံၣ်နီတဂၤဘၣ်န့ၣ် ပတဲသကိးခံဂၤန့ၣ်ပတဲ အမျိုးလၢာ် ဒီးလၢခံကတၢၢ်န့ၣ် သ့ၣ်န့ၣ်ပကွၢ်လၢအသး ပှၤကညီန့ၣ်ပကွၢ်လၢတၢ်မၤလီၤ. နကကွဲးကတၢၢ်န့ၣ်ယၤစ့ၢ်ကလဲၣ်, နကကွဲးကတၢၢ်က့ၤနတၢ်ကၠိတဲကလဲၣ် ဝံၤလီၤ လၢနပှၤကလုာ်အဂီၢ် တဲန့ၣ်အိၣ်ဒၣ်တၢ်တဲလီၤ. ဘၣ်ပျးလၢတၢ်မၤလီၤ. ပတဲဝံၤလၢာ်ကၠီလံတၢ်ကျါန့ၣ် အဃိန့ၣ်န့ၣ် ဖဲ လါ January ခီၣ်ထံးတနွံ န့ၣ် ပမၤတၢ်ဆၢတဲာ်ဝံၤလၢာ်လံ. ပမၤတၢ်ဆၢတဲာ်ဝံၤလၢာ်လံန့ၣ် ပပာ်လီၤက့ၤန့ၣ် အကတၢၢ်ဖဲန့ၣ် ပတဲလၢ ပမၤထွဲက့ၤ တၢ်ကလုၢ်လီၤ. တမ့ၢ်လၢတၢ်အိၣ်သကိးတၢ်တဲအခါလၢၤဘၣ်. ပတဲသကိးဝီတဖၣ်ဝဲလံအဃိန့ၣ် အိၣ်ဒၣ်တၢ်ကလုၢ်လီၤခဲအံၤန့ၣ် အဃိန့ၣ်ခဲအံၤန့ၣ် လဲၤန့ၣ်တဲသကိးက့ၤ တၢ်ဆၢကတီၢ်ဘၣ်လၢ ပဘၣ်မၤပျးလၢတၢ်ဟူးတၢ်ဂဲၤလီၤ လၢ action လီၤ တမ့ၢ်လၢတၢ်တဲဟီဘၣ်န့ၣ် မၤတၢ်ဝဲ မၤတၢ်ဝဲ ကန့ၣ် ပသးဖဲလၢပသးလၢနီတဟူးတဟူးတဟူးလီၤဒီး တမၤတၢ်မၤဘၣ်ဒီး လၢခံလီၤန့ၣ် လံာ်ပရၢဘၣ်က ဆၢကတီၢ်ဘၣ်လၢ ဆၢကတီၢ်ဘၣ်အသီတဝီကဒီးလၢပဘၣ်ရိဖှိၣ်သးခါဃီဒီး လံာ်ဝဲန့ၣ်ဟးဒီး ဒီးအဃိန့ၣ် အိၣ်ဒၣ်ပတဲကတၢၢ်လီၤ လံာ်ဝဲန့ၣ်မ့ၢ်ဒၣ်အကတၢၢ်လီၤ ဆှၢလီၤဝံၤဒီးဝံၤလီၤ. အဃိန့ၣ် ပသ့ၣ်ညါလံမး တၢ်အိၣ်သးန့ၣ် ကမၤသးဒ်လဲၣ်န့ၣ် အဃိန့ၣ်န့ၣ် ယအဲၣ်ဒိးတဲလၢကတၢၢ်ဟီန့ၣ်န့ၣ် ဖဲပစးထီၣ်ကန့ၣ်ဝံၤဒီးလၢခံန့ၣ် တၢ်ဘၢၣ်စၢၤန့ၣ် BGF ဒီးအဝဲပယီၤသုးန့ၣ် ပာ်ဖှိၣ်မၤသကိးဒီး ကဲထီၣ်ဝဲဒၣ် တၢ်ကီတၢ်ခဲဒီး တၢ်ဆဲးတၢ်ခးကန့ၣ်ဝံၤဒီး တၢ်ဝဲခါန့ၣ်ကိးဝဲဒၣ်တၢ်အိၣ်ဖှိၣ်လၢ သုးက့တၢ, တၢ်က့ၤကဲထီၣ်လၢသုးက့တၢဒီးသုးက့ယဲၢ် ဒီး BGF အန့ၣ်ပကက့ၤတဲသကိးလၢ သုးမုၢ်ဒိၣ်ဝဲလၢခိၣ်ဒီး ဖဲန့ၣ် ယူၤသံးအီၤမၤတကဲဘၣ် အိၣ်လၢတၢ်ဆါဟံၣ်ဒီးမၤတကဲဒီး မ့ၢ်ဝဲဒၣ် AG တီခိၣ်မဲတၢ်အိၣ်ဖှိၣ်ဝဲန့ၣ် ဒီးသုးက့ယဲၢ်တလဲၤဘၣ် သုးက့တၢတလဲၤဘၣ်. ဘၣ်မနုၤ ဘၣ်ဆၣ်တၢ်ဒုးလံဒီး စးလံဒီးတလိၣ်လဲၤလၢၤဘၣ်မး ဘၣ်ဆၣ်တၢ်ဒုးဒီး BGF ဒီးပယီၤဟးကျဲၤကျီဒီးခးလံဒီး အဃိန့ၣ် ပတတဲလၢ တဲန့ၣ်အဂီၢ်အါလံမး ပတဲန့ၣ် 2013, 2014, 2017, 2020 အနံၣ်ပှဲၤန့ၣ် ပကတဲတၢ်ဘၣ်. အန့ၣ်အဃိန့ၣ်န့ၣ် ပတတဲလၢၤဘၣ်. အဃိန့ၣ်န့ၣ် မ့ၢ်အဲၣ်ဒိးတဲလၢအကတၢၢ်ဟီန့ၣ်န့ၣ် ပတမၤလၢာ်လၢတၢ်ဆၢကတီၢ်ကန့ၣ်လၢၤဘၣ်. အဃိန့ၣ်ဒီး တၢ်တဲန့ၣ်တဲလၢာ်လံ တၢ်ပရၢနာ်က့လဲၤလံ ကမျၢၢ်နာ်က့တဲလံ ကမျၢၢ်ဆီၣ်ထွဲကမျၢၢ်တဲ အန့ၣ်အဃိန့ၣ် လၢတၢ်ပရၢတဘ့ၣ်ဒီး ပကွဲးကျၢၤတံၢ်လီၤမး ပဆၢကတီၢ်ဘၣ်ကဒီးသီတဝီလံလၢပဂၤတအိၣ်သးလံဒီး ကန့ၣ်လီၤ. ပှၤလၢမၤတမၤ မ့ၢ်တမၤတမၤဘၣ်န့ၣ် ယအဲၣ်ဒိးတဲဟီန့ၣ်န့ၣ် ပကတဲသး ပကလဲၤတဲသကိးတၢ်တဂ့ၤမနုၤလဲၣ်. BGF န့ၣ်အိၣ်လၢပယီၤတၢ်တီခိၣ်မဲ, ပယီၤ command ဖီလာ်, ပယီၤ command control ဖီလာ်, လၢ BGF အကျါန့ၣ် ပယီၤခိၣ်နၢ်ဟဲတီခိၣ်မဲဒီဒူၣ်ဖဲန့ၣ် ဘၣ်ဃးလၢ အဆဲးဆၣ်တၢ်လီၤ ဒ်သိးအူယ့ထီၣ်န့ၣ် အိၣ်ဖဲန့ၣ် ဖီၣ်သရီပတီၢ် ကျိကျိသးတၢ်ဒီး ပယီၤအိၣ်ဖဲန့ၣ်, နဲနအိၣ်လၢ BGF အသုးရ့ၣ်ကိးန့ၣ်န့ၣ် နကလဲၤမၤတၢ်နၢ်ပၢၢ်ဒ်လဲၣ်. နတၢၣ်ပီၣ်တသ့ဘၣ်, နတၢၣ်ပီၣ်တသ့အဃိန့ၣ် အဝဲန့ၣ် ကဘၣ်ကပာ်ဂ့ၤဒီးကဘၣ်ခးဂ့ၤဒီး မ့မ့ၢ် ကဘၣ်ထုးဖးသးဒီး ပယီၤဒီးကဘၣ်ခးလီၤ. နအိၣ်လၢ BGF ကိးန့ၣ် နကလဲၤတၢၣ်ပီၣ်ဒီး BGF ဒ်လဲၣ်. အဝဲတဲအနၢ်ပၢၢ်ပှၤ, ကညီကတဲလၢနၢ်ပၢၢ်ပှၤ ခးပှၤတဂ့ၤ ပတခးသုဘၣ်, အခဲပခးသး, ပယီၤနဲၣ်လီၤဒီးမၤဝဲန့ၣ် နခးအီၤန့ၣ် ဒီးပယီၤပှၤဒီး မၤပယီၤတၢ်မၤဒီးနဘၣ်ခးန့ၣ် အဝဲအိၣ်လၢပယီၤတၢ်တီခိၣ်မဲဒီး အဝဲအ commander န့ၣ်အိၣ်လၢ နေပြည်တော် ဒီး အဃိန့ၣ်န့ၣ် နမ့ၢ်နၢ်ပၢၢ်န့ၣ် နနၢ်ပၢၢ်နဒုၣ်ဒါလီၤဒီး တၢ်န့ၣ်နဘၣ်ဆိကမိၣ်ဒံးအတုၤဒီး အခဲန့ၣ် ပဖုၣ်ယံၤန့ၣ် ထံၣ်ဝဲတတုၤဖဲန့ၣ်ဘၣ်. ဒီးတထံၣ်ဘူး ဒီးအဝဲတထံၣ်ဘူးဝဲဆံးတနီၤဘျီဒီး ယဲန့ၣ်ဃုနံၣ်နံၣ် 20 သီပူၤန့ၣ် ထံၣ်ဝဲမဟါတဘျီလီၤဒီး ဒီးဝဲပထံၣ်အဝီတဖၣ်ဝီဒီး အဃိန့ၣ်န့ၣ် တအဲၣ်ဒိးမၤလၢာ်တၢ်ဆၢကတီၢ်န့ၣ်ဘၣ်, တလိၣ်မၤလၢာ်လၢၤဘၣ်. အဃိန့ၣ်ခဲန့ၣ် မ့ၢ်ကလၢနတဲလၢအမျးကယၤထီၣ်လဲၣ် အမျးကယၤဒုး အခဲဒုး အဆၢထီၣ်နီၤမ့ၢ် အဝဲပဒွးလၢ အမ့မ့ၢ်ကညီဖိဒီးအိၣ်မူကညီဖိ အတၢ်လိၣ်ဘၣ် ယတဲတ့ၢ်လၢအပူၤန့ၣ် ပပှၤတၢ်စုကဝဲၤန့ၣ် ပမ့ၢ်တဲလၢပမၤလၢပှၤကမျၢၢ်န့ၣ် ပစုကဝဲၤန့ၣ်ကမ့ၢ်လၢပပှၤကလုာ်ပှၤကလုာ်တၢ်ဒီသဒၢအီၤလီၤ. အဃိန့ၣ် ပလီလီၤသးဒီဒူၣ်လီၤမး အဝဲသ့ၣ်မ့ၢ်ပှၤလီလီၤသး တမ့ၢ်ပှၤလီလီၤသး အဝဲကၠီလီၤသးလၢကၠီပီၢ်ပူၤန့ၣ် တလိၣ်လၢပတဲအါလၢၤဘၣ်. လၢတၢ်ပရၢတဘ့ၣ်အံၤဒ်သိးပှၤအါဂၤကထံၣ်ဆဲလံဒ်အိၣ် ယကွဲးတၢ်ပရၢလၢပှၤကိးဂၤဒဲးလၢ ဒူၣ်ကလုာ်ကီၢ်ဖု ပှၤဖီၣ်တၢ်စုကဝဲၤလီၤဖုး ကီၢ်ဖုဒဲးအဖီခိၣ်ဒ်န့ၣ် ဒီးမၤထွဲမၤထွဲ ခးဘၣ်လၢဘၣ်မၤ အိၣ်လၢလီၤမၢ်ဒီး ပှၤအိၣ်လၢဝံၤပှၤမၤပှၤသိဖိဟံးထီၣ်ကျိမၤလံဒီး အကၢ်သးခဲအံၤန့ၣ် လၢကရ့ၣ်နံၤန့ၣ် ပှၤသိဖိဟံးထီၣ်ကျိဒီးဒုးလံဒီး ဟံးထီၣ်လ့ကွၢ် ဟံးထီၣ်ဃ့ၢ် ဟံးထီၣ်ဝါ ဟံးထီၣ်ပဲပျိခးလံဒီး ဝဲပဖီၣ်အကျိကၠီဒီဒီး ပတခးပယီၤဘၣ်န့ၣ်န့ၣ် အတလိၣ်ထံၣ်တဲလၢၤဘၣ်တခါန့ၣ် အခီပညီဘၣ်လၢ နခိၣ်မ့ၢ်အိၣ်လၢပယီၤ ပယီၤ control ဂၤဒီး အိၣ်လၢပယီၤတၢ်ထံကၠူန့ၣ်ကျဲဖီလာ်ဒီး နကလဲၤဟံးသးနၢ်ပၢၢ်ဒီး နကညံးသး နကကိးတၢ်ခိၣ်နၢ်တမး နကညံးသးလၢ သုးဝဲၤလီၢ်ခိၣ်သ့ၣ် နကတဲသကိးတၢ် ဝံၤဒီးအဝဲက့ၤဒီးမၤထွဲပယီၤတၢ်မၤဒီး နကဘၣ်ကွၢ်ထီၣ်ကၢ်န့ၣ် အဘူးကတၢၢ်ကၢ်သိးလၢ 94, 95 န့ၣ် DKBA န့ၣ် ဟဲဟံးနကျိ ဟဲခးလိာ်သးတက့ၢ်နီၤ ဒိဝဲလီၤပ့ၤ ဟံးကျိ အဟဲဟံးနကျိ ဟဲဟံးနကျိချံ ဟဲဟံးနတၢ် နကွၢ်ဒီးကၢ်ဒီး နခးတခါဒီး နကျိကဲထီၣ်ပယီၤကျိလၢာ်ဒီး ဒီးနခးဝဲတဲဒၣ် နခးဆိဘၣ် နမၤခးဝဲတၢ်မၤပယီၤတၢ်မၤလံဒီး ဟဲဟံးကျိဒီး ဟဲဟံးနကျိက့ၤစိာ် ဟဲဟံးကျိက့ၤစိာ် လဲၤထီၣ်န့ၣ် လဲၤဟံးကျိဟဲက့ၤပာ်ဖှိၣ်လၢသုမဲာ်လၢ လဲၤထီၣ်ဟံး ဟဲက့ၤပာ်ဖှိၣ် ဟဲသ့နကျိလံ ဟဲဟံးနကျိလံ တဲနကကွၢ်ဒီးကွၢ်ဒီးကွၢ်ဒီး အမၤပယီၤတၢ်နဲၣ်လီၤလံဒီး နဲဟီနကွၢ်ဒီးကွၢ်ဒီးဂဲၤလီၤနကျိတအိၣ်လၢၤန့ၣ် လၢ 95 တၢ်မၤလိဝဲန့ၣ်န့ၣ် ခဲအံၤန့ၣ် ပတမၤလိတၢ်ဒံးဘၣ် ဒ်တမ့ၢ်လၢၤဘၣ်. ပဆီၣ်လီၤအမီၣ်လဲၣ်လီၤ ပတဲအိၣ်လဲၣ်န့ၣ် အဃိန့ၣ် တၢ်ပရၢဖီခိၣ် တၢ်ပရၢလီၤ တၢ်ပရၢဒ်သိးနထံၣ်သီ တၢ်ပရၢလီၤ တၢ်နီၢ်နီၢ်ကီၢ်ကီၢ်ဒ်သိးယတဲဘၣ်နၤခဲအံၤ နဒွးဘၣ်လီၤ. အဝဲန့ၣ် အဝဲတၢ်သံကွၢ်လၢအဂၤတဖျၢၣ်အီၤဒီး ဘၣ်ဃးလၢလံာ်ပရၢလၢအဂၤတဘ့ၣ်အီၤမး လၢ အဝဲဖုမိၢ်ထိၣ်စ့ဖိအလံာ်ပရၢတဘ့ၣ်အီၤမး အလံာ်ပရၢ ဖုအဲၣ်ဒိးတဲတမံၤမံၤအဝဲန့ၣ် လၢအတၢ်ကလဲၤလၢတၢ်တဲတကီၢ်န့ၣ် မ့ၢ် န့ၣ်န့ၣ်ဟီဒီး အကစၢ်တၢ်တဲကစၢ်လၢမၤတဘၣ်လဲၣ် အဟးတၢ် ဖုအီၤလၢစ့မ့ၢ်လၢမဲာ်ညါတဘ့ၣ်န့ၣ် ပယီၤ သုးလၢအဟံးတၢ်စိတၢ်ကမီၤခဲအံၤန့ၣ် အမၤဝဲဒၣ်ထံဖိကီၢ်ဖိကမျၢၢ်ကၢ်လဲၣ်ဒီး အမၤသံမၤဝီတၢ်ကၢ်န့ၣ်ဒီး တဘၣ်ကျိၤဘၣ်ကျဲတခါန့ၣ် ပကဒုးလီၤပှီၢ်ဝဲသုးမီၤစိရိၤလီၤဒီး တဲဝံၤလံဒီး အခဲအံၤပကလဲၤတဲသကိးဒီးသုးမီၤစိရိၤဒီးမၤဘၣ် တၢ်ကဒုးလီၤပှီၢ်ဝဲဒီး အတၢ်လၢညါတဘ့ၣ်န့ၣ်ရှဲ ခဲတဘ့ၣ်လီၤဒီး ပကလဲၤဒီးတၢ်မုၢ်တကျၢၤပလဲၤတဲသကိးဒီး နသးဒုးလီၤပှီၢ်ဝဲဒီး နကလဲၤတဲသကိးဒီး နကလဲၤသန့ၤကဒီးဒီး တၢ်ခိၣ်ခံလီၤတကးလီၤ ယတဲတဘၣ်ဘၣ်. ယကွၢ်အတၢ်ခိၣ်ခံဘၣ်ဝဲတဂၤန့ၣ် ဒ်ကျိၤလီၤ. အဝဲတၢ်သံကွၢ်ဆူၣ်အီၤတဖုအီၤတဖု အဝဲနထံၣ်လၢပဝဲပပှၤကညီကမျၢၢ်တကပၤအီၤဒ်န့ၣ် ခဲခဲအံၤလၢတၢ်အိၣ်သးဒ်အံၤအဖီခိၣ်အီၤဒ်န့ၣ် အတၢ်ဆီၣ်ထွဲ ဒီးအတၢ်သးလီလၢ ပှၤကညီကအိၣ်ဒီးထံသဘျ့ကီၢ်သဘျ့န့ၣ် အမျးကယၤကအိၣ်ထဲလဲၣ်န့ၣ် ဆိကမိၣ်လၢပဝဲကမျၢၢ်တကပၤန့ၣ် ကမျၢၢ်ဒ်ယထံၣ်လၢအမျးကယၤအါလီၤ. ယဆိကမိၣ်န့ၣ် သးလီထံသးလီကီၢ်ဒ် အမျး 60 70 ဒ်အိၣ်ဒီး ခဲလၢာ်ခဲဆ့န့ၣ် မ့မ့ၢ်ပှၤသူၣ်ဘီၣ်သးစၢ်လၢ အခဲအံၤ ပှၤသးစၢ်အရဲၣ် ဒီးသုမဲာ်ညါတပၤဒ်ဆိကမိၣ်လၢ 70 အမျးကယၤမး ယဆိကမိၣ် အခဲန့ၣ်ပှၤ ဒီးလၢ ပအိၣ်လၢကဝံၤလၢ ပမ့ၢ်သ့လံာ်သ့လဲၣ် မ့ၢ်အိၣ်ဒၣ်တၢ်ခွဲးယာ် ပမ့ၢ်အိၣ်မုာ်အိၣ်ခုၣ်ဘၣ်ဖဲကြၢးန့ၣ် ဝံၤလၢတလိၣ်လၢကညီကီၢ်လၢတလိၣ်လၢပအိၣ်ပအိၣ်တကိးကၠီသ့လီၤန့ၣ် အိၣ်ဝဲတပူၤ အိၣ်တနီၤ အိၣ်ဖး အိၣ်ဖး လၢခိၣ်နၢ်ကျါအိၣ် လၢကမျၢၢ်ကျါအိၣ် လၢ ပယီၤအိၣ်ကန့ၣ်ဝံၤလီၤဒီး လဲၤဆဲးကိၣ်ဘၣ် မ့ၢ်လဲၤဆဲးကိၣ်ဖျၢၣ်ဒၢဒီးမၤဝဲကန့ၣ် ဟဲအိၣ်ဒီးတမၤနီတမံၤလၢဝံၤလံဒီး အထံၣ်ယိယိဖိလီၤ ပဟဲအိၣ်န့ၣ်မုၢ်တနံၤန့ၣ် ကလဲၤသးကလဲၣ်န့ၣ် အတထံၣ်ဘၣ်ဒီး ဆိကမိၣ်ယိယိန့ၣ် အိၣ်ဖးမး နာ်က့ဒ်တအါထဲန့ၣ်ဘၣ်. နာ်က့မ့ၢ်ကွၢ်လၢ ပကအိၣ်ဒီးတၢ်သဘျ့အိၣ်ဒီးထံဒီးကီၢ်ဒီးကသူက့ၤကီၢ်သူလ့ၤဂ့ၤ အခဲအံၤကဟဲက့ၤဝီၤရံၣ်ကဒါန့ၣ် ယထံၣ်လၢ အမျးကယၤအါ အမျးကယၤလၢသူၣ်ဘီၣ်သးစၢ်ကျါအမျးကယၤအါ လၢ 70 အမျးကယၤတဲသ့ အဃိန့ၣ် တၢ်ဝဲယဆိကမိၣ် အိၣ်ခ့လံ တလိၣ်လၢပထံၣ်ခဲလၢာ်ခဲဘၣ် ပထံၣ်တၢ်အမျးကယၤမ့ၢ်အါန့ၣ် လဲၤတုၤလၢဖီတၢၣ်လီၤ. ပကလဲၤလၢ independent ပကလဲၤလၢကီၢ်သဘျ့လီၤ ကလဲၤလၢကီၢ်သူလ့ၤလီၤန့ၣ် အမျးကယၤပဝဲတလိၣ်ဘၣ်. မ့ၢ်အိၣ် 60 70 မျးကယၤလဲၤန့ၣ်လီၤ. အဝဲန့ၣ် တၢ်ထံၣ်န့ၣ်ကဘၣ်လဲၤသးကမ့ၢ်လီၤ နတၢ်ထံၣ်လၢအသဟီၣ်အါဝဲန့ၣ် အလဲၤတုၤလၢဖီတၢၣ်န့ၣ်လီၤ. အကမၣ်မ့ၢ်အါဒီးလဲၤတုၤလၢတၢ်တဃာ်ဒိဒီးတုၤလၢတၢ်ဟးဂီၤသ့လီၤ. အဘၣ်မ့ၢ်အါန့ၣ် အဝဲလဲၤတုၤလၢတၢ်ပညိၣ်တုၤသ့လီၤ. အဃိန့ၣ်န့ၣ် ပတၢ်ထံၣ်လၢကန့ၢ်က့ၤတၢ်သဘျ့ဒီးအိၣ်ဒီးထံဒီးကီၢ်ဒီး ကသူၣ်လီၤက့ၤကီၢ်သူလ့ၤ ကီၢ်သူလ့ၤကညီကီၢ် အမျးကယၤန့ၣ်အိၣ်အါလံမး အိၣ်အါလီၤ အိၣ်အါခဲန့ၣ် အိၣ်လၢ 60 70 မျးကယၤ 70 အမျးကယၤလဲၤန့ၣ်လီၤ. မ့မ့ၢ်လၢသးလၢ 1949 လၢညါခါန့ၣ်န့ၣ် အိၣ်ခဲလၢာ်ဃၣ်ဃၣ်ပတဲသ့ 88 99 မျးကယၤန့ၣ် သးလီထံသးလီကီၢ်န့ၣ် တၢခံသၢဘျီန့ၣ် ကၢ်လါတီၢ်န့ၣ်န့ၣ် ဒုးဝ့ၢ်န့ၢ်အဖျၢၣ် 50 60 န့ၣ် သုထံၣ်ညါန့ၣ် တၢ်ခဲလၢာ်ဆ့တလဲၤသးလၢ တၢ်ကတဲာ်ကတီၤလၢ်လၢ်ဆဲးလီၤဒီး တၢ်လဲၤမူခိၣ်မူခါလၢကဲသးကါန့ၣ် မ့ၢ်ဖဲန့ၣ်ဒီး မ့ၢ်အိၣ်ပတဲမးသူၣ်လီၤက့ၤ တၢခွံလွံၢ်ခွံသးသဟီၣ်န့ၣ် ဖဲန့ၣ်ဒီးသးလီထံသးလီကီၢ်နီၢ်ကီၢ်န့ၣ် တၢခံသၢဖုထီၣ်ဘျီန့ၣ် မုၢ်မုၢ်ခွါဘီၣ်ဘီၣ်ပှၤပှၤခဲလၢာ်ဆ့န့ၣ် အလီၢ်တသရီဘျီဃီလီၤ. နာ်က့ယံာ်ထီၣ်ယံာ်ထီၣ်လီၤနုာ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 ် ခဲဒီးတနီၤနီၤဟီဒီး ဘျဲလံတမၤလၢၤဘၣ်. နာ်က့ခဲအံၤဃီန့ၣ်န့ၣ် အက့ၢ်ခိၣ်ခံလၢပှၤသးစၢ်ခဲကွၢ်အိၣ် ပမ့ၢ်အတဲလိၤလိၤန့ၣ် ဖျိထံဖျိကီၢ်အိၣ်ဘၣ်လၢပှၤဂုၤပှၤဂၤအကျါအိၣ်ဒီးတၢ်သဘျ့အိၣ်ဒီးထံကီၢ်ကၢ်လဲၣ်ကၢ်လီၤ သးလီက့ၤကီၢ် သးလီက့ၤတၢ်ခွဲးတၢ်ယာ် သးလီက့ၤတၢ်သဘျ့န့ၣ် အါထီၣ်အါထီၣ်အါဘျီတဲလၢ 70 မျးကယၤသးဘျဲၣ်လံမး မ့ၢ် အဝဲ အဲၣ်ဒိးသ့ၣ်ညါတခါဒီး အဝဲ လီၤဂာ်သးလၢပပှၤကညီကဒဲကဒဲ ပခိၣ်ပနၢ်ဒၣ်ဝဲ စ့ၢ်ကီးပဘၣ်ဃဲၣ်လီၤတၢ်ဂ့ၢ်ကီအိၣ်, မ့ၢ်လၢပဒုၣ်ပဒါဒီး ပကဃဲၣ်လီၤတၢ်ဂ့ၢ်ကီဒီး အိၣ်ဒၣ်လၢပကဘၣ်ဒုးနုာ်အီၤဒီး ပကန့ၢ်ပတၢ်သဘျ့. အဃိန့ၣ် အဝဲ ပကဘၣ်ဃဲၣ်လီၤဆိပတၢ်ဂ့ၢ်ကီဝဲန့ၣ်မးဒီး ပကဘၣ်ဒုးဂ့ၤပယီၤဧါ ဒ်သိးပကန့ၢ်တၢ်သဘျ့န့ၣ် မ့ၢ်ဘၣ်ဃီ ပကဘၣ်မၤဆိဖဲလဲၣ်တကပၤလဲၣ်မး. ယဆိကမိၣ်န့ၣ် ပဘၣ်မၤခံခါလၢာ်ဘျီဃီလီၤ. ဘၣ်ဒုးပယီၤက့ၤ နကစၢ်ဒိတၢ်ဂ့ၢ်ကီအိၣ်က့ၤ, ဖဲနဂုာ်လဲၤခါန့ၣ် ပှၤကယူနၤကအိၣ်လီၤ, ပှၤအဲၣ်ဒိးဆီၣ်လီၤခံနၤကအိၣ်လီၤ. အဃိန့ၣ် နဘၣ်ဘါကွံာ်က့ၤ နဘၣ်ဆဲးလဲၤက့ၤ, ဆဲးလဲၤက့ၤ ဘါကွံာ်က့ၤ, ဆိကမိၣ်ပဘၣ်ဆဲးလဲၤခံခါလၢာ်လီၤ. ဘါကွံာ်လဲၤလူၤဒီး တလဲၤသုမဲာ်ညါရံၣ်ဖဲလီၤရံၣ်ပ့ၤဘၣ်, ဆဲးလဲၤသုမဲာ်ညါဒီး တဘါကွံာ်ဘၣ်ဒီး ပှၤယူနၤနလီၤဃံၤ ယဆိကမိၣ်ခံခါလၢာ်လီၤ. တခါအံၤဒီးဘၣ်ကွၢ်ဆၢၣ်မဲာ်, တဘျီခီန့ၣ် နကွၢ်လၢ နကကွၢ်ဆၢၣ်မဲာ်ဒုၣ်ဒါန့ၣ် နထံၣ်ရှဲကၠီဒီး, နာ်က့နကဘၣ်ကွၢ်ဆၢၣ်မဲာ်က့ၤ တၢ်ကီတၢ်ခဲလၢနခိၣ်နဃၢၤမၤသး အဘံဘူကၢသၢဒိၣ်အံၤ, အကန့ၣ် တၢ်ဂ့ၢ်ကီယါန့ၣ်အိၣ်, အဃိန့ၣ် နကလဲၤသ့န့ၣ် ယါန့ၣ်အသးန့ၣ် နဘၣ်ဘှးသးတတုၤ, န့ၣ်တၢ်ကီတၢ်ခဲအိၣ်ယါန့ၣ် အဃိန့ၣ် မ့ၢ်လီၤတဲန့ၣ် ပဝဲပတၢ်ခဲန့ၣ် ခီဖျိလၢပလီၤတိာ်အဃိဧါဒီး ပဘၣ်ဘှါလီၤက့ၤတၢ်ဂ့ၢ်လၢပနီၢ်ကစၢ်အခိၣ်န့ၣ် ကဲက့ၤနီၣ်ဂံၢ်တၢဃီ, ပကဘၣ်ဘှါဒီးဒုၣ်ဒါန့ၣ်ရှဲရှဲလီၤ. နာ်က့လၢကဒဲကဒဲပဘၣ်ဘှါန့ၣ် ကဲက့ၤနီၣ်ဂံၢ်တၢလၢပဘၣ်ဘှါက့ၤဧါ. အဃိန့ၣ် ကၢ်သးဒဲကဝီၤန့ၣ် ဘၣ်ဘှါဆိဖဲလဲၣ်ခါန့ၣ် ယဆိကမိၣ်ဘှါဆိဖဲတခါဒီး ပာ်တီၢ်န့ၢ်တခါန့ၣ် ဘှါန့ၢ်ခါစဲးစဲး ဘှါလံခါခံစဲး ဘှါဘၣ်ဘှါဘျီဃီ ဘၣ်လဲၤကလီၤထံၣ်န့ၣ် မ်ဘၣ်မၤစၢ် မ့ၢ်တဲာ်တဲာ်ဖျုဖျုစဲး ဒုၣ်ဒါနာ်က့ထံၣ်အီၤ ဒုၣ်ဒါရှဲရှဲ တံၤသကိးတံၤသကိးရှဲရှဲ ပှၤပှၤမၤသကိး ပှၤမၤသကိးသး မ့မ့ၢ်တဲလိၤလိၤဒ်ဒီး ပှၤသးပှၢ်တဲညီလိာ်န့ၣ် ဆူမုၢ်တဂ့ၤဒီး ဆူမုၢ်ဆူဘဲဂ့ၤဒီး ဆူညါဒီး မ့ၢ်မၤတၢ်န့ၣ် တၢ်ခီကညီဃီတၢ် အကန့ၣ်ဟီ တမၤညီနုၢ်ဝဲယါန့ၣ် အဝဲ တၢ်လၢပမၤညီနုၢ်န့ၣ် ပတဘၣ်မၤလၢၤဘၣ်အိၣ်ဒီဒူၣ်ဝဲ တၢ်လၢပတမၤအီၤန့ၣ် ပဘၣ်မၤအီၤခဲန့ၣ် ခဲပဆိကမိၣ်သးလၢပူၤ မိၢ်ဝဲဖုမၤညီနုၢ်ကန့ၣ် ပဘၣ်မၤကန့ၣ် တၢ်ခါတၢ်ဆိကမိၣ်သးပဘၣ်ဆီလဲက့ၤ လၢနစိၤပစိၤဒီး ခါဆူညါန့ၣ်ဘၣ်ဆီလဲက့ၤ စံးဘျုးဖုလၢအဝဲဒၣ်ဟ့ၣ်ပှၤတၢ်ဆၢကတီၢ်အဝဲန့ၣ်ဒီး တၢ်ဘျုးဖးဒိၣ် လၢတၢ်အိၣ်သးဒ်အံၤအဖီခိၣ်ဒီး ပှၤလၢကဟဲထံၣ်လိာ်သးတဖုဒီး ယဆိကမိၣ် တမ့ၢ်တၢ်လၢအညီဘၣ်ဒီး ပန့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ် လၢပဂီၢ်န့ၣ် ပပာ်ကဖၢလၢပသးလၢ ပထံၣ်လိာ်ဘၣ်သးဒီးခိၣ်နၢ် ဒုၣ်ဒါပှ့ၤဒိၣ်ဒ်အံၤအဃိဒီး ပစံးဘျုးနၤဒိၣ်မး.